စနစ်တကျ ထည့်သွင်းထားတာတွေလည်း ရှိပါတယ်နော်။ ဒါကြောင့်မလို့ ကျမတို့ အခုတက်ရောက်လာတဲ့ ပရိသတ်နဲ့အတူ ဝန်ထမ်းဆိုင်ရာအကြီးအကဲ၊ ဌာနဆိုင်ရာအကြီးအကဲနဲ့အတူ စခန်းလူကြီး တစ်ယောက်စီတိုင်းကိုလည်း ကျမ ကျေးဇူးအများကြီးတင်တယ်။ ဒီဖွင့်မိန့်ခွန်းထဲမှာဆိုလို့ရှိရင် အခုတက်ရောက်လာကြတဲ့ လူကြီးလူငယ် အယောက်စီတိုင်းပေါ့နော်၊ လူမျိုးရေး ဘာသာရေး မခွဲခြားဘဲ ယောက်ျားမိန်းမ အကုန်လုံး ပူးပေါင်းပါဝင်ပြီးတော့မှ ဒီအခမ်းအနားလေးကို တက်ရောက်ခွင့် ရရှိခဲ့တဲ့အပေါ်မှာလည်း ဝမ်းမြောက်ဝမ်းသာမိတယ်။ ကျမတို့တွေ သိရှိရမှာက ဒီနေ့ဟာ ကမ္ဘာ့အမျိုးသမီးများနေ့ပါနော်။ ကရင့်အမျိုးသမီးများနေ့ မဟုတ်ပါဘူး။ ကမ္ဘာ့အမျိုးသမီးများနေ့ဆိုတာ တစ်ကမ္ဘာလုံး ဘုရားဖန်ဆင်းထားတဲ့ ကမ္ဘာတစ်ခုလုံးမှာရှိတဲ့ အမျိုးသမီးများကို ဂုဏ်ပြုတဲ့နေ့ အခမ်းအနား နေ့ထူးနေ့မြတ် ဖြစ်တယ်ဆိုတာကို ရှေးဦးပထမ ကျမပြောကြားရင်းနဲ့ အဖွင့်မိန့်ခွန်းကို ဒီနေရာမှာပဲ အဆုံးသတ်ပါတယ်။ ကျေးဇူးအများကြီးတင်ပါတယ်နော်။ နီၣ်ဂံၢ် 3 ပှၤပီၣ်လီၤစ့ၣ်နီၤအတၢ်ကတိၤ အိးထီၣ်ဝံၤလံအဃိ ပကလဲၤလၢနီၣ်ဂံၢ် 4 တဲဖျါထီၣ်ဟီၣ်ခိၣ်ဒီဘ့ၣ်ပိာ်မုၣ်ဟဲကဲထီၣ်အဂ့ၢ်, တဲဖျါထီၣ်ဟီၣ်ခိၣ်ဒီတဖျၢၣ်ညါန့ၣ် ပိာ်မုၣ်လၢဟဲကဲထီၣ်အဂ့ၢ်န့ၣ် လၢကညီကျိာ်န့ၣ် မ့ၢ်ဝဲဒၣ်သရၣ်မုၣ်မူတုၢ်, လၢပယီၤအကျိာ်န့ၣ် မ့ၢ်ဝဲဒၣ်သရၣ်မုၣ်စ့ထူလၢ SGBB အခမ်းအနားစီစဉ်တာ နံပါတ် 4 အရ နိုင်ငံတကာအမျိုးသမီးများနေ့ ဖြစ်ပေါ်လာပုံအကြောင်းကို ပြောကြားခြင်း၊ ကရင်လိုကတော့ နော်မူတူကနေဖြစ်ပြီးတော့ ဗမာလိုကျတော့ ဆရာမစေထူ ဖြစ်ပါတယ်။ တၢ်စံးစိၤတဲစိၤ ဖုဖုဘၣ်ဟး, ဟီၣ်ခိၣ်ဒီဘ့ၣ်ပိာ်မုၣ်မုၢ်နံၤ ကဲထီၣ်အဂ့ၢ် ဘၣ်တၢ်ကွဲးအီၤလၢသရၣ်မုၣ် JAB, ဟီၣ်ခိၣ်ဒီဘ့ၣ်ပိာ်မုၣ်မုၢ်နံၤ စးထီၣ်အသးလၢထံကီၢ်စးဘ့ၣ်အပူၤ ဒ်အမ့ၢ်ပိာ်မုၣ်မုၢ်နံၤလၢထံကီၢ်အပူၤန့ၣ်လီၤ. အခီပညီမ့ၢ်ဝဲပိာ်မုၣ်တဖၣ် မၤလၤကပီၤအဝဲသ့ၣ်မုၢ်နံၤလီၤဆီထဲဒၣ်လၢအဝဲသ့ၣ်ထံကီၢ်အပူၤန့ၣ်လီၤ. ထံကီၢ်တဖၣ်မၤလၤကပီၤပိာ်မုၣ်မုၢ်နံၤ, ပိာ်မုၣ်မုၢ်နံၤ မုၢ်နံၤမုၢ်သီလီၤဆီလိာ်အသးန့ၣ်လီၤ. ဖဲ 1910 နံၣ် ဟီၣ်ခိၣ်ဒီဘ့ၣ်ပိာ်မုၣ်မုၢ် ပိာ်မုၣ်တၢ်အိၣ်ဖှိၣ်ဖးဒိၣ်ဘၣ်တၢ်မၤအီၤလၢကီၢ်ယူရပၤအပူၤန့ၣ်လီၤ. ပိာ်မုၣ်ခဲလၢာ် 100 ဂၤလၢထံကီၢ် 17 ဘ့ၣ်အပူၤ ဟဲထီၣ်ဝဲဒၣ်တၢ်အိၣ်ဖှိၣ်အဝဲအံၤန့ၣ်လီၤ. အဝဲသ့ၣ်အဲၣ်ဒိးတဲသကိးဘၣ်ဃးပိာ်မုၣ်တၢ်အိၣ်သးလၢဟီၣ်ခိၣ်ချၢအံၤ, ဒီးတၢ်တဲသကိးလၢကမၤလဲၤထီၣ်လဲၤထီဝဲဒ်လဲၣ်အဂ့ၢ်န့ၣ်လီၤ. ဖဲတၢ်ဆၢကတီၢ်ဝဲန့ၣ် ပိာ်မုၣ်တဖၣ်တူၢ်ဘၣ်တၢ်ဆီၣ်တံၢ်မၤနၢၤအီၤလၢအတၢ်ဖံးတၢ်မၤအပူၤ, လၢထံရူၢ်ကီၢ်သဲးအပူၤ, ဒီးလၢအနီၢ်ကစၢ်အတၢ်အိၣ်မူကိးနံၤဒဲးအပူၤန့ၣ်လီၤ. တၢ်တူၢ်ဘၣ်အဒိတဖၣ်မ့ၢ်ဝဲ ပိာ်မုၣ်တဖၣ်တၢ်တဟ့ၣ်အခွဲးလၢကဟ့ၣ်တၢ်ဖးလၢထံလီၢ်ကီၢ်ပူၤ တၢ်ဟ့ၣ်တၢ်ဖးအမူးအပူၤဘၣ်ဒီး ထံကီၢ်ကိးဘ့ၣ်ဒဲး တြီတံၢ်ဃာ်ပိာ်မုၣ်လၢကဟ့ၣ်တၢ်ဖးန့ၣ်လီၤ. ဖဲတၢ်အိၣ်ဖှိၣ်ဖးဒိၣ်အပူၤန့ၣ် ပိာ်မုၣ်တဖၣ်ဃ့ထီၣ်လၢကအိၣ်ဒီးနံၤလီၤဆီတနံၤလၢတနံၣ်တဘျီပူၤ လၢကမၤလၤကပီၤဝဲအဂီၢ်န့ၣ်လီၤ. ပှၤကိးဂၤဒဲးလၢတၢ်အိၣ်ဖှိၣ်ဖးဒိၣ်အပူၤ အၢၣ်လီၤတူၢ်လိာ်ဝဲ တၢ်ဃ့ထီၣ်ဝဲအံၤန့ၣ်လီၤ. အဝဲသ့ၣ်ကွဲးလီၤစ့ၢ်ကီးတၢ်ခွဲးတၢ်ယာ်ဒီးတၢ်သဘျ့တဖၣ်လၢအဝဲသ့ၣ်အဲၣ်ဒိးန့ၢ်ဘၣ်ဝဲ လၢပိာ်မုၣ်တဖၣ်အဂီၢ်န့ၣ်လီၤ. ဟီၣ်ခိၣ်ဒီဘ့ၣ်ပိာ်မုၣ်မုၢ်နံၤအဆိကတၢၢ်တဘျီ ဘၣ်တၢ်မၤအီၤဖဲတၢ်အိၣ်ဖှိၣ်ဖးဒိၣ်ဝံၤတနံၣ်အလီၢ်ခံ ဖဲ 1911 နံၣ်ဒီး ပိာ်မုၣ်တဖၣ်လၢထံကီၢ်တဘျုးဘ့ၣ်အပူၤ ပၣ်ဃုာ်မၤသကိးတၢ်န့ၣ်လီၤ. မုၢ်မဆါတနံၤအံၤ ဟီၣ်ခိၣ်ဒီဘ့ၣ်ပိာ်မုၣ်မုၢ်နံၤ ဘၣ်တၢ်မၤလၤကပီၤကိးနံၣ်ဒဲး ဖဲလါမၤရှး 8 သီအနံၤန့ၣ်လီၤ. တၢ်မၤလၤကပီၤအံၤ အိၣ်ဝဲဒၣ်ကျဲတဘျုးဘိဒီး လီၤဆီလိာ်အသးဒ်အမ့ၢ်တၢ်ဟးဖိသတြီထီၣ်လၢကျဲပူၤဒီး ဃံန့ၢ် ထံရူၢ်ကီၢ်သဲးတၢ်ခွဲးတၢ်ယာ်ဒီး ပှၤတဝီတၢ်ဆီတလဲ တၢ်ပၠးတၢ်ဒိတၢ်တဲာ် တၢ်အိၣ်ဖှိၣ်တဖၣ် တၢ်လိာ်ခိၣ်လိာ်ကွဲဒီး တၢ်ဂဲၤလိာ်တဖၣ် တၢ်စံးတၢ်ကတိၤ တၢ်သူၣ်ဝံၣ်သးဆၢ တၢ်အီၣ်သကိးတပူၤဃီ တၢ်ဒုးအိၣ်ထီၣ်တၢ်ပနီၣ်ဖးဒိၣ်လၢအပာ်ဖျါထီၣ်ပိာ်မုၣ်တၢ်အဲၣ်ဒိးတဖၣ်ဒီး တၢ်အဂၤအကလုာ်ကလုာ်န့ၣ်လီၤ. ပိာ်မုၣ်တဖၣ်မၤလၤကပီၤနံၤဝဲအံၤ ဒ်အဝဲသ့ၣ်ဘၣ်သးဒီးဃုထၢဝဲအသိးန့ၣ်လီၤ. တဘျီတခီၣ်ပိာ်မုၣ်လၢအကထိတဖၣ်အကထိပာ်ဖှိၣ်ထီၣ်အသးတပူၤဃီန့ၣ်လီၤ. လၢဟီၣ်ခိၣ်ဒီဘ့ၣ်ပိာ်မုၣ်မုၢ်နံၤအံၤ ပိာ်မုၣ်တဖၣ်အိၣ်ဒီးအတၢ်ပညိၣ်တဘျုးမံၤလၢအလီၤဆီလိာ်အသးဒ်အမ့ၢ်ဝဲ တၢ်ပာ်လၤပာ်ကပီၤပိာ်မုၣ်တဖၣ်ခဲလၢာ်လၢအသးနံၣ်လီၤဆီလိာ်အသးဒီး တၢ်အိၣ်သးလီၤဆီလိာ်အသးတဖၣ် တၢ်ဟ့ၣ်တၢ်ဆီသနံးလၢပဒိၣ်တဖၣ်ကမၤဂ့ၤထီၣ် ဒုးလဲၤထီၣ်လဲၤထီပိာ်မုၣ်တဖၣ်အတၢ်ခွဲးတၢ်ယာ်, တၢ်ကပာ်ပနီၣ်ပိာ်မုၣ်လၢပူၤကွံာ်တဖၣ်အတၢ်မၤနၢၤ, တၢ်ကရဲၣ်လီၤကျဲၤလီၤခါဆူညါတၢ်ရဲၣ်တၢ်ကျဲၤ လၢတၢ်ကမၤလဲၤထီၣ်ဒုးအိၣ်ထီၣ်ထီပိာ်မုၣ်တဖၣ်တၢ်အိၣ်သး, တၢ်ကမၤလၤကပီၤပဝဲလၢအကဲထီၣ်ပိာ်မုၣ်တဖၣ်န့ၣ်လီၤ. ဖဲတၢ်စးထီၣ်ဟီၣ်ခိၣ်ဒီဘ့ၣ်ပိာ်မုၣ်မုၢ်နံၤအဆၢကတီၢ် တၢ်ဂ့ၢ်ဘၣ်ထွဲလိာ်အသးအိၣ်ဝဲခံခါဒ်အမ့ၢ် တၢ်ဂဲၤပျုၤဂဲၤစးကဒိးန့ၢ်ဘၣ်က့ၤ ပိာ်မုၣ်အခွဲးအယာ်လၢကဟ့ၣ်တၢ်ဖးဒီး မၤဂ့ၤထီၣ်က့ၤ တၢ်မၤတၢ်အိၣ်သးတဖၣ်အဒိ ဟ့ၣ်ဘူးဟ့ၣ်လဲထဲသိးလၢပိာ်မုၣ်ဒီးပိာ်ခွါလၢမၤတၢ်မၤတကလုာ်ဃီတခါဃီတဖၣ် ပိာ်မုၣ်တဖၣ်တၢ်ဆီၣ်တံၢ်မၤနၢၤတ့ၢ်လံအီၤလၢ ပှၤဂ့ၢ်ဝီတကပၤဒီး တၢ်ဆဲးတၢ်လၤတကပၤ ဒီးတၢ်ဖုၣ်ထီ တၢ်တတုၤသိးထဲသိးတဖၣ်အံၤ ဘၣ်တၢ်ကွဲးပာ်လီၤအီၤလၢတၢ်ပျၢၤသဲစးအပူၤလၢထံကီၢ်တဘျုးဘ့ၣ်န့ၣ်လီၤ. ဟီၣ်ခိၣ်ဒီဘ့ၣ်ပိာ်မုၣ်မုၢ်နံၤအံၤ မ့ၢ်ဝဲတၢ်ခွဲးတၢ်ယာ်တခါလၢ ကကွဲးန့ၢ်ပှၤကမျၢၢ်တဖၣ်အသးလၢကထံၣ်ဝဲ တၢ်ပျၢၤသဲစးလၢတကြၢးဘၣ်တဖၣ်အံၤဒီး ပှၤတဝီတၢ်မၤထွဲလၢအတဂ့ၤတဖၣ်အံၤအဂီၢ်န့ၣ်လီၤ. ပိာ်မုၣ်တၢ်ကရၢကရိလၢတၢ်လီၢ်ကိးပူၤဒဲး မၤတၢ်လၢဒီတနံၣ်အတီၢ်ပူၤအိၣ်ဒီးအတၢ်ပညိၣ်လၢကကျဲးစၢးဆီတလဲတၢ်ပျၢၤသဲစးလၢတကြၢးတဘၣ်ဘၣ်တဖၣ်ဒီး မၤအါထီၣ်တၢ်ထဲသိးတုၤသိးလၢပိာ်မုၣ်တဖၣ်အဂီၢ်န့ၣ်လီၤ. ဘၣ်မနုၤအဃိလၢကညီပိာ်မုၣ်ကရၢ ဘၣ်မၤလၤကပီၤဟီၣ်ခိၣ်ဒီဘ့ၣ်ပိာ်မုၣ်မုၢ်နံၤအံၤန့ၣ်လဲၣ်. မ့ၢ်လၢပဝဲကညီပိာ်မုၣ်တဖၣ် ပမ့ၢ်စ့ၢ်ကီးပိာ်မုၣ်လၢဟီၣ်ခိၣ်အံၤအပူၤ, ပမ့ၢ်စ့ၢ်ကီးပိာ်မုၣ်တဖၣ်လၢအဂဲၤလိာ်ဒ်သိး ကညီပိာ်မုၣ်တဖၣ်အတၢ်အိၣ်မူကထူၣ်ဖျဲးထီၣ်လၢတၢ်ဆီၣ်တံၢ်မၤနၢၤအကလုာ်ကလုာ်, တၢ်မၤတရီတပါ, တၢ်မၤဆူၣ်မၤစိးဒီးတၢ်သူၣ်ဆူၣ်ခီၣ်တကးလၢဟံၣ်ပူၤဃီပူၤတဖၣ်ဒၣ်လဲာ်န့ၣ်လီၤ. လၢကိးနံၤဒဲးအတၢ်အိၣ်မူ အိၣ်ဂၢၢ်အိၣ်ကျၢၤ တၢ်လဲၤထီၣ်လဲၤထီ တၢ်မုာ်တၢ်ခုၣ်အဂီၢ် ပမ့ၢ်ပှၤသ့ၣ်တဖၣ်လၢအပၣ်ဃုာ် တပယူာ်ဃီၤလၢပှၤတဝီအတၢ်ဖံးတၢ်မၤ တၢ်ဟူးတၢ်ဂဲၤအပူၤန့ၣ်လီၤ. ဘၣ်မနုၤအဃိ ပတူၢ်လိာ်ပိာ်မုၣ်အဝဲ ပိာ်မုၣ်မုၢ်နံၤအဝဲအံၤ ဒ်မုၢ်နံၤအကါဒိၣ်ဝဲဒၣ်လၢပပှၤကညီတဝီအဂီၢ်န့ၣ်လဲၣ်. ပဒုးသ့ၣ်နီၣ်ထီၣ်လိာ်ပသးလၢပမ့ၢ်ပိာ်မုၣ်တဖၣ်ဒီး မ့ၢ်ပှၤအကါဒိၣ်လၢပှၤတဝီအပူၤန့ၣ်လီၤ. ပပာ်ပနီၣ်ဒီးပာ်လၤပာ်ကပီၤလီၤက့ၤပသးလၢ ပတၢ်ဖံးတၢ်မၤလၢပမၤတ့ၢ်တဖၣ်အဃိန့ၣ်လီၤ. 1900 ခုနှစ် အစောပိုင်းတွင် နိုင်ငံတကာအမျိုးသမီးများနေ့ကို ကျင်းပရာ စတင်၍ လေ့လာသုံးသပ်ခဲ့ကြသည်။ 1908 ခုနှစ်တွင် အမျိုးသမီးပေါင်း 15,000 သည် နယူးယောက်မြို့ကြီးတွင် ချီတက်ဆန္ဒပြခဲ့ကြပြီး အလုပ်လုပ်ချိန်လျှော့ချရန်၊ လုပ်ခတိုးမြှင့်ပေးရန်နှင့် မဲဆန္ဒမဲပေးပိုင်ခွင့်များကို တောင်းဆိုခဲ့ကြပါသည်။ 1910 ခုနှစ်တွင် ဂျာမနီနိုင်ငံ ဆိုရှယ်လစ်ဒီမိုကရက်တစ်ပါတီ၏ အမျိုးသမီးရေးရာခေါင်းဆောင် ကလာရာ ဇက်ကင်းသည် နိုင်ငံတကာအမျိုးသမီးများနေ့ကို တစ်ကမ္ဘာလုံး၌ တူညီသောနေ့ရက်တစ်ရက်တည်းတွင် ကျင်းပနိုင်ရန် တင်ပြခဲ့သည်။ နိုင်ငံတကာအမျိုးသမီးများလုပ်ဆောင်ရေးအဖွဲ့၏ ဒုတိယအကြိမ်မြောက်အစည်းအဝေးကို ကိုပန်ဟေဂင်ပြည်နယ်၌ ကျင်းပပြုလုပ်ခဲ့သည်။ အစည်းအဝေးကြီးတွင် နိုင်ငံပေါင်း 17 နိုင်ငံမှ ကိုယ်စားလှယ်အမျိုးသမီးပေါင်း 100 ကျော် တက်ရောက်ခဲ့ပြီး ထိုအမျိုးသမီးများအားလုံးက ဇက်ကင်း၏ အဆိုတင်သွင်းမှုကို တကနဲထောက်ခံခဲ့ကြရာ နိုင်ငံတကာအမျိုးသမီးများနေ့ တရားဝင်ဖြစ်ပေါ်လာခဲ့သည်။ 1911 ခုနှစ်တွင် ကိုပန်ဟေဂင်အစည်းအဝေးမှ ဆုံးဖြတ်ချက်အရ ဩစတြေးလျ၊ ဒိန်းမတ်၊ ဂျာမနီနှင့် ဆွစ်ဇာလန်နိုင်ငံများတွင် နိုင်ငံတကာအမျိုးသမီးများနေ့ကို မတ် 19 ရက်နေ့တွင် ပထမဆုံးအကြိမ် ကျင်းပခဲ့ကြသည်။ မတ် 25 ရက်နေ့ နယူးယောက်မြို့၌ ဆိုးရွားသောမီးလောင်မှုဖြစ်ရပ်တစ်ခု ဖြစ်ပွားခဲ့ပြီး အလုပ်လုပ်နေသောအမျိုးသမီးပေါင်း 140 ကျော်ခန့် သေဆုံးခဲ့ပြီး ထိုဖြစ်ရပ်ကြောင့် အမေရိကန်ပြည်ထောင်စုတွင် အမျိုးသမီးများ လုပ်ကိုင်ခွင့်ဥပဒေအတွက် အရေးကြီးသောပြောင်းလဲမှုများ ဖြစ်စေခဲ့သည်။ 1911 မှ 1917 ခုနှစ်တွင် တိုက်ပွဲနှင့်ကျဆုံးသွားသော စစ်ခေါင်းဆောင်ပေါင်း 2 သန်းကျော်ကို ရည်မှန်း၍ ရုရှားနိုင်ငံရှိ အမျိုးသမီးများသည် မဲဆန္ဒတင်ပြခဲ့ကြသည်။ နိုင်ငံခေါင်းဆောင်များမှ ကန့်ကွက်ခဲ့သော်လည်း အမျိုးသမီးများသည် ၄ ရက်အကြာ ဆန္ဒပြခဲ့ကြပြီးနောက် ဆုံးတွင် စီစဉ်မှ လျစ်လျူရှု၍ မရတော့သဖြင့် အစိုးရမှ အမျိုးသမီးများအား မဲဆန္ဒပေးနိုင်ရန် အခွင့်အရေးများကို အခွင့်ပေးလိုက်ရသည်။ ထိုနေ့ရက်တွင် ရုရှားနိုင်ငံသုံး ဇူလိုင်ပြက္ခဒိန်၏ ဖေဖော်ဝါရီလ 23 ရက်နေ့ တနင်္ဂနွေနေ့ဖြစ်ပြီး အခြားသောနိုင်ငံများသုံး ဇော်ဂျီယာပြက္ခဒိန်တွင် ထိုနေ့သည် မတ် 8 ရက်နေ့ဖြစ်သည်။ 1918 မှ 1919 ဆိုရှယ်လစ်လှုပ်ရှားမှုများမှစ၍ နိုင်ငံတကာအမျိုးသမီးများနေ့ကို မတ်လ 8 ရက်နေ့ကို တိုင်းပြည်အသီးသီးတွင် အသိအမှတ်ပြု ကျင်းပခဲ့ကြပြီး အမျိုးသမီးများ၏ တန်းတူအခွင့်အရေးများကို အစဉ်စောင့်ထိန်းနိုင်ရန် တိုက်တွန်းအသိပေးကြသည်။ 2000 ခုနှစ်နောက်ပိုင်းတွင် ကမ္ဘာပေါ်ရှိ နိုင်ငံပေါင်း 20 ကျော်တွင် နိုင်ငံတကာအမျိုးသမီးများနေ့ကို တရားဝင်ရုံးပိတ်ရက်များအဖြစ် သတ်မှတ်ခဲ့ကြသည်။ အမျိုးသမီးများ၏ တန်းတူအခွင့်အရေးများနှင့် ကျွန်ဘဝမှ အထူးလွတ်မြောက်ခဲ့သည်ကို တွေ့မြင်ခဲ့ကြရသည်။ မည်သို့ပင်ဖြစ်စေ ယနေ့ခေတ်အချိန်၌ အမျိုးသမီးအာကာသယာဉ်မှူးများ၊ အမျိုးသမီးဝန်ကြီးချုပ်များ ရှိခဲ့ပြီဖြစ်သည်။ အမျိုးသမီးများသည်လည်း တက္ကသိုလ်ဝင်ခွင့်ရရှိလာသကဲ့သို့ မိသားစုဝန်ကို ထမ်းဆောင်၍ အလုပ်လုပ်ခွင့်လည်း ရလာသည်။ အမျိုးသမီးများသည် ကိုယ်ပိုင်ရွေးချယ်ခွင့်ကို ရရှိလာကြသည်။ အမေရိကန်နိုင်ငံတွင် မတ်လတစ်လလုံးကို အမျိုးသမီးများနေ့အတွက် သမိုင်းဝင်လအဖြစ် သတ်မှတ်ကြသည်။ နေ့စဉ် မတ်လ 8 ရက်နေ့တွင် အမျိုးသမီးများ၏ အောင်မြင်မှုများအတွက် တစ်ကမ္ဘာလုံးက ဂုဏ်ယူစွာ ကျင်းပကြသည်။ ထို့ကြောင့် ကမ္ဘာနှင့်ယှဉ်၍ ဆင်ခြင်ပြီး မိမိပတ်ဝန်းကျင်၌ နေ့စဉ်နေ့တိုင်း ဒီနိုင်ငံတကာအမျိုးသမီးများနေ့ဟူ၍ သတ်မှတ်ကြပါစို့။ ပစံးဘျုးဘၣ်က့ၤ သရၣ်မုၣ်ခံဂၤလၢဖးဖျါထီၣ်န့ၢ်ပှၤ ဟီၣ်ခိၣ်ဒီဘ့ၣ်ပိာ်မုၣ် မုၢ်နံၤဟဲကဲထီၣ်အဂ့ၢ်လၢကညီကျိာ် ပယီၤကျိာ်ဝံၤလံအဃိ ပစံးဘျုးဘၣ်ဒိၣ်မးနီၤ. ပကလဲၤလၢနီၣ်ဂံၢ်ယဲၢ်, ပကလဲၤဝဲဒၣ်လၢ နီၣ်ဂံၢ်ယဲၢ် တဲဖျါထီၣ် ပာ်ဖျါထီၣ်ဝဲဒၣ်လၢကညီပိာ်မုၣ်ကရၢလီၢ်ခၢၣ်သး ဆှၢလီၤဝဲဒၣ်လံာ်ဟ့ၣ်ယုၢ်အတၢ်ဆၢဂ့ၤဆၢဝါ, ပှၤလၢကဖးဖျါထီၣ်န့ၢ်ပှၤန့ၣ် မ့ၢ်ဝဲဒၣ်သရၣ်မုၣ်ဂ့ၤခုၣ်. နိုင်ငံတကာအမျိုးသမီးများနေ့ ဖြစ်ပေါ်လာပုံအကြောင်းကို ဖတ်ကြားပေးပါသော ဆရာမနှစ်ယောက်ကို အထူးပဲကျေးဇူးတင်ရှိပါတယ်။ နံပါတ် 5 အစီအစဉ်အရ နိုင်ငံတကာအမျိုးသမီးနေ့ သဝဏ်လွှာကို ဖတ်ကြားသွားမှာဖြစ်ပါတယ်။ ဆရာမဂ့ၤခုၣ်ကနေပြီးတော့ ဖတ်ကြားသွားမှာဖြစ်ပါတယ်။ ပှၤလၢဂ့ၤကွၢ်နီၤ, ကညီပိာ်မုၣ်ကရၢအလံာ်ဟ့ၣ်ယုၢ်လၢ ဟီၣ်ခိၣ်ဒီဘ့ၣ်ပိာ်မုၣ်အမုၢ်နံၤ, ပာ်ပနီၣ် ပာ်လုၢ်ပာ်ပှ့ၤဒီး ဆီၣ်ထွဲပိာ်မုၣ်တၢ်ပၣ်ဃုာ်မၤသကိးတၢ်လၢအပတီၢ်ပတီၢ်, လါမးရှး 8 သီ 2023 နံၣ်, တနံၤအံၤ မ့ၢ်ဝဲမုၢ်နံၤလၢအရ့ဒိၣ်လၢပဝဲပိာ်မုၣ်သ့ၣ်တဖၣ်အဂီၢ်န့ၣ်လီၤ. မ့ၢ်လၢမုၢ်နံၤအံၤ ဘၣ်တၢ်ပာ်ပနီၣ်အီၤဒ်အမ့ၢ် ဟီၣ်ခိၣ်ဒီဘ့ၣ်ပိာ်မုၣ်အမုၢ်နံၤအဃိန့ၣ်လီၤ. တနံၣ်ညါအံၤ ကညီပိာ်မုၣ်ကရၢ ပာ်လီၤတၢ်ဂ့ၢ်မိၢ်ပှၢ်လၢတၢ်ကဘၣ်ပာ်လၤပာ်ကပီၤဒီး ဆဲးဂဲၤလိာ်အီၤမ့ၢ်ဝဲ ပာ်ပနီၣ် ပာ်လုၢ်ပာ်ပှ့ၤဒီး ဆီၣ်ထွဲပိာ်မုၣ်တၢ်ပၣ်ဃုာ်မၤသကိးတၢ်လၢအပတီၢ်ပတီၢ်န့ၣ်လီၤ. တနံၤအံၤ ဒ်ပမၤလၤကပီၤ ပိာ်မုၣ်တၢ်မၤနၢၤတဖၣ်အသိး တကတီၢ်ဃီ ပကဘၣ်အၢၣ်လီၤအီလီၤဒီး ဟ့ၣ်လီၤသးလၢကဆဲးဂဲၤလိာ်တၢ် ဒ်သိးတၢ်ကပာ်ပနီၣ် ပာ်လုၢ်ပာ်ပှ့ၤဒီး ဆီၣ်ထွဲပိာ်မုၣ်တၢ်ပၣ်ဃုာ် မၤသကိးတၢ်လၢအပတီၢ်ပတီၢ် ဒ်တနံၤအံၤတၢ်ဂ့ၢ်မိၢ်ပှၢ်လၢပပာ်လီၤအီၤအသိးန့ၣ်လီၤ. လၢတၢ်န့ၣ်အဃိ ပဝဲကညီပိာ်မုၣ်ကရၢ အဲၣ်ဒိးပာ်လၤပာ်ကပီၤက့ၤ ပိာ်မုၣ်လၢဟီၣ်ခိၣ်ဒီဘ့ၣ်သ့ၣ်တဖၣ် အတၢ်ဟ့ၣ်လီၤသးလၢတၢ်ဖံးတၢ်မၤ လၢပပှၤတဝၢအဂီၢ် လၢအပတီၢ်ပတီၢ်ဃုာ်ဒီးအပှၤဟံၣ်ဖိဃီဖိတဖၣ်အဂီၢ်န့ၣ်လီၤ. တနံၤအံၤ ပအဲၣ်ဒိးပာ်လၤပာ်ကပီၤက့ၤ ကယဲၢ်မ့ၢ်ပိာ်မုၣ်တဖၣ် လီၤဆီဒၣ်တၢ် ပိာ်မုၣ်တဖၣ်လၢအဂဲၤလိာ်မၤတၢ်လၢတၢ်ဆီတလဲ လၢပှၤတဝၢအဂီၢ်အမဲာ်ညါ ဃုာ်ဒီးပဝဲကညီပိာ်မုၣ်ကရၢ အပှၤမၤတၢ်ဖိတဖၣ်ဒီး ခိၣ်နၢ်သ့ၣ်တဖၣ် စးထီၣ်လၢဒူသဝီ, ကရူၢ်, ကီၢ်ဆၣ်, ကီၢ်ရ့ၣ်, ကဝီၤဒ့, ကဝီၤဒိၣ်, ဒဲကဝီၤ တုၤလၢလီၢ်ခၢၣ်သးတဖၣ် လၢအဟ့ၣ်လီၤသးဒီး မၤကဲထီၣ်လိၣ်ထီၣ်တၢ်ဖံးတၢ်မၤတဖၣ် လၢအလီၢ်အသနၢၣ်ဒၣ်ဝဲစုာ်စုာ်, ဟဲလၢတၢ်ဒုးတၢ်ယၤဆၢကတီၢ်မ့ၢ်ဂ့ၤဒီး ဟဲလၢ COVID-19 တၢ်ဆါတၢ်စီၣ်သနံးအဖးမ့ၢ်ဂ့ၤန့ၣ်လီၤ. ကပာ်ကဖၢလၢပသးလၢ အဝဲသ့ၣ်တဖၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်စီၣ်သနံး, တၢ်ပျံၤတၢ်ဖုး, တၢ်သူၣ်လီၤဘှံးသးလီၤပှၢ်ဘၣ်ဆၣ် တဟ့ၣ်အခါဘၣ်ဒီး ကျဲးစၢးမၤဝဲအဂ့ၤကတၢၢ်, ဒီးဟ့ၣ်လီၤအသးလၢပှၤတဝၢအဂီၢ် လီၤဆီဒၣ်တၢ် လၢပိာ်မုၣ်ဒီးဖိသၣ်, ပှၤလၢအလိၣ်ဘၣ်တၢ်မၤစၢၤလီၤဆီဒီး ပှၤလီၤဒ့လီၤတီၤသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်က့ၤလၢပပှၤတဝၢအပူၤ, ပထံၣ်ဘၣ်လၢတၢ်ဆီတလဲတဖၣ်အိၣ်ထီၣ်အါမး, လီၤဆီဒၣ်တၢ် ပိာ်မုၣ်အတၢ်ပၣ်ဃုာ်မၤသကိးတၢ်လၢအပတီၢ်ပတီၢ်တဖၣ် အါထီၣ်, ခီဖျိလၢပိာ်မုၣ်တဖၣ် သ့ထီၣ်ဘၣ်ထီၣ်ဒီး အိၣ်ဒီးတၢ်အကံၢ်အစီ, တၢ်သ့တၢ်ဘၣ်တဖၣ် အိၣ်အါထီၣ်အဃိန့ၣ်လီၤ. လၢစှၤနံၣ်အတီၢ်ပူၤအံၤ ပထံၣ်ဘၣ်လၢ တၢ်သ့ၣ်ညါပာ်ပနီၣ်ပိာ်မုၣ်အတၢ်ဟ့ၣ်လီၤသးလၢ ပှၤတဝၢအပူၤအါထီၣ်, တၢ်တူၢ်လိာ်အါထီၣ်ပိာ်မုၣ်အတၢ်တီခိၣ်ရိၣ်မဲအါထီၣ်, တၢ်ဘျၢသဲစးအတၢ်ဆီတလဲအိၣ်ထီၣ်, ဒီးပိာ်မုၣ်တဖၣ် ဒိးန့ၢ်ဘၣ်တၢ်တီတၢ်တြၢ်အါထီၣ်ဝဲန့ၣ်လီၤ. ဘၣ်ဆၣ် တၢ်ဆီတလဲသ့ၣ်တဖၣ်အံၤ တမ့ၢ်တၢ်လၢတၢ်ပှဲၤတုၤပၢလၢတၢ်စိာ်ကပီၤထီၣ် တၢ်တီတၢ်တြၢ်လၢပှၤတဝၢအဂီၢ်ဒံးဘၣ်. ဒ်န့ၣ်အသိး တၢ်ကပာ်ပနီၣ် ပာ်လုၢ်ပာ်ပှ့ၤဒီး ဆီၣ်ထွဲမၤစၢၤပိာ်မုၣ်သ့ၣ်တဖၣ်အဂီၢ် ပဝဲကိးဂၤဒဲး မုၢ်တဆံ ခွါတဆံ ကဘၣ်ဂဲၤလိာ်ထီဒါ တၢ်သိၣ်ထီၣ်ဆီလီၤဒီး သနူတဖၣ်လၢ အဒုးအိၣ်ထီၣ်တၢ်တီတၢ်တြၢ်ဒီး တၢ်တတုၤသိးထဲသိးသ့ၣ်တဖၣ်အဂီၢ်န့ၣ်လီၤ. ပပှၤတဝၢဒီတဖု ကဘၣ်ဘျုးဘၣ်ဖှိၣ်ဖဲလၢတၢ်ပာ်ပနီၣ် ပာ်လုၢ်ပာ်ပှ့ၤဒီးဆီၣ်ထွဲဝဲ ပိာ်မုၣ်တဖၣ်အတၢ်ဂဲၤလိာ်အခါန့ၣ်လီၤ. ပယီၤသုးတၢ်ထီၣ်ဒုးမၤဒၢၣ်ထံဖိကီၢ်ဖိဒီး ကလုာ်ဒူၣ်တဖၣ် တလီၤစှၤဘၣ်အဃိ ပဝဲတဖၣ်ကဘၣ်ဆဲးတူၢ်ဘၣ်ပယီၤသုးအတၢ်ထီၣ်ဒုးမၤဒၢၣ်အါထီၣ်ကွ့ၢ်ကွ့ၢ်န့ၣ်လီၤ. သဝီဖိလၢအကလီၢ်တဖၣ် ဘၣ်ပာ်တ့ၢ်အဟံၣ်အဃီဒီး ဃ့ၢ်မှံဟးဖျိး, တကတီၢ်ဃီ ထံဂုၤကီၢ်ဂၤအတၢ်ဟဲဘျၢလီၤကျိၣ်စ့ဒီး တၢ်မၤသကိးတၢ်ဒီးပယီၤသုးမုၢ်ဒိၣ်အံၤ ဟဲစိာ်အါထီၣ်တၢ်ဒုးတၢ်ယၤ, တၢ်သံတၢ်ပှၢ်, တၢ်ဘၣ်ဒိဘၣ်ထံးဒီး တၢ်မၤဟးဂီၤပှၤဟီၣ်ခိၣ်ဖိအတၢ်ခွဲးတၢ်ယာ် ဒီးအဂုၤအဂၤသ့ၣ်တဖၣ်န့ၣ်လီၤ. ခီဖျိလၢတၢ်ဘၣ်ဃ့ၢ်မှံဟးဖျိးဒီး တၢ်မၤဟးဂီၤလုၢ်လီၢ်ထူသနူ, တၢ်လုၢ်အီၣ်သးသမူအကျိၤအကျဲတဖၣ်အံၤအဃိ, ပိာ်မုၣ်ဒီးဖိသၣ်တဖၣ် တူၢ်ဘၣ်တၢ်အနးကတၢၢ်ဒီး တၢ်ဘံၣ်တၢ်ဘၢဒီးတၢ်အီၣ်တပူတလၢတဖၣ်အါထီၣ်ဝဲန့ၣ်လီၤ. လၢတၢ်န့ၣ်အဃိ ပအဲၣ်ဒိးဃ့ထီၣ်လၢ ထံဂုၤကီၢ်ဂၤတဖၣ် ကပတုာ်တၢ်မၤသကိးတၢ်ဒီးပယီၤသုးမုၢ်ဒိၣ်, ဒီးဟ့ၣ်အါထီၣ်တၢ်ဆီၣ်ထွဲမၤစၢၤဆူ ပှၤဘၣ်ကီဘၣ်ခဲဒီး ပှၤလီၢ်အိၣ်ကမှံလၢကီၢ်ပူၤ ခီဖျိတၢ်ကီၢ်ခီဒီးထံဆၢကီၢ်ဆၢအံၤန့ၣ်လီၤ. ပဝဲကညီပိာ်မုၣ်ကရၢ အဲၣ်ဒိးဟ့ၣ်ဂံၢ်ဟ့ၣ်ဘါပိာ်မုၣ်သ့ၣ်တဖၣ်လၢ တၢ်လီၢ်ကိးတီၤဒဲး ဃုာ်ဒီးပှၤကိးဂၤဒဲးလၢအအဲၣ်ဒိးထံၣ် တၢ်တုၤသိးထဲသိးဒီးတၢ်တီတၢ်တြၢ် လၢပပှၤတဝၢအပူၤတဖၣ် ဒ်သိးကပာ်ပနီၣ် ပာ်လုၢ်ပာ်ပှ့ၤဒီးဆီၣ်ထွဲပိာ်မုၣ်တၢ်ပၣ်ဃုာ်မၤသကိး တၢ်လၢအပတီၢ်ပတီၢ်တဖၣ်အဂီၢ်န့ၣ်လီၤ. လၢန့ၣ်အမဲာ်ညါ ပအဲၣ်ဒိးမၤသကိးတၢ်ဒီးဖီၣ်လီၤစု ဒ်သိးကဒုးလီၤပှီၢ်ကွံာ် ခွါဒိၣ်စိသနူလၢအဂံၢ်စဲၤလီၤအသး ဒိၣ်ဒိၣ်ယိာ်ယိာ် လၢပပှၤတဝၢအပူၤအံၤ ဒ်သိးမုၣ်ခွါအတၢ်တုၤသိးထဲသိးကအိၣ်ထီၣ်အဂီၢ်န့ၣ်လီၤ. ပနာ်သပှၢ်ကတၢၢ်လၢ ပဝဲကိးဂၤဒဲး မ့ၢ်ပၣ်ဃုာ်မၤသကိးတၢ်လၢ တၢ်သးတဖျၢၣ်ဃီအပူၤန့ၣ် ပကအိၣ်ဒီးပှၤတဝၢလၢအအိၣ်ဒီးတၢ်ထဲသိးတုၤသိး ဒီးမုာ်လၤသးခုဘၣ် တၢ်မုာ်တၢ်ခုၣ်လၢအမ့ၢ်အတီအဂီၢ်န့ၣ်လီၤ. သးခုလၢဟီၣ်ခိၣ်ဒီဘ့ၣ်ပိာ်မုၣ်အမုၢ်နံၤကိးဂၤဒဲး လၢကညီပိာ်မုၣ်ကရၢလီၢ်ခၢၣ်သး တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ သရၣ်မုၣ်ဂ့ၤခုၣ်လၢဖးဖျါထီၣ်န့ၢ်ပှၤ ကညီပိာ်မုၣ်ကရၢလံာ်ဟ့ၣ်ယုၢ်အတၢ်ဆၢဂ့ၤဆၢဝါဝံၤလံအဃိ, ပကလဲၤဝဲဒၣ်လၢနီၣ်ဂံၢ် 6 ပှၤလၢကတဲဖျါထီၣ်က့ၤဝဲဒၣ် သဝီသးပှၢ်မုၣ်သ့ၣ်တဖၣ်အတၢ်လဲၤခီဖျိ လၢသရၣ်မုၣ်စတံ